နံၤလၢအဂ့ၤ ဒီပုၢ်ဝဲၢ်ကိးဂၤဒဲးလၢကီၢ်မုၢ်ထီၣ်သ့ၣ်တဖၣ် ဒီးဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးလၢအအိၣ်လၢကီၢ်မုၢ်နုာ်သ့ၣ်တဖၣ်နီၤ. ခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ တနံၤညါအံၤန့ၣ် မ့ၢ်ဝဲဒၣ်လါ November 9 သီ 2020 န့ၣ်လီၤနီၤ. ဒီးတနံၤညါအံၤ တၢ်ကစီၣ်လၢယအဲၣ်ဒိးဟ့ၣ်ခီဟ့ၣ်နီၤန့ၣ်နီၤ ဘၣ်ဃးဝဲဒၣ်လၢထံဒိၣ်ကီၢ်လဲၢ်တနီၤလၢအတပာ်ဖျါထီၣ်ဒံးဝဲဒၣ်တၢ်ဆၢဂ့ၤဆၢဝါဆူ ပှၤလၢအမၤနၢၤဝဲဒၣ်ကီၢ်အမဲရကၤတၢ်ဃုထၢလၢ 2020 ဝဲအံၤ လၢအမ့ၢ်ဝဲဒၣ် Joseph Biden အအိၣ်ဒံးဘၣ်န့ၣ်လီၤနီၤ. ဒီးအပူၤကွံာ်တစှၤသီဘၣ်န့ၣ်နီၤ တၢ်ကစီၣ်သ့ၣ်တဖၣ်နီၤ တၢ်ကစီၣ်သန့သ့ၣ်တဖၣ်န့ၣ် ဘိးဘၣ်ရၤလီၤဝဲဒၣ်နီၤ ပှၤလၢအမၤနၢၤဝဲဒၣ် 2020 ကီၢ်အမဲရကၤတၢ်ဃုထၢဝဲအံၤန့ၣ် မ့ၢ်ဝဲဒၣ် Democrat ပာ်ခၢၣ်စးလၢအမ့ၢ်ဒၣ် Joe Biden န့ၣ်လီၤနီၤ. ဒီးစးထီၣ်လၢန့ၣ်လံၤလံၤန့ၣ်နီၤ ထံဒိၣ်ကီၢ်လဲၢ်အါဘ့ၣ်အခိၣ်နၢ်သ့ၣ်တဖၣ် ဆှၢလီၤဝဲဒၣ်တၢ်ဆၢဂ့ၤဆၢဝါဆူ Joe Biden အအိၣ်နီၤ ဒီးပာ်ဖျါထီၣ်ဝဲဒၣ်လၢအတၢ်သူၣ်စူၤသးဂဲၤ ဒီးအတၢ်မုၢ်လၢ်ကွၢ်စိလၢကဟံးစုမၤသကိးတၢ်ဒီး Joe Biden န့ၣ်လီၤနီၤ. ဘၣ်ဆၣ်ဒီးတမ့ၢ်ဒၣ်ထံကီၢ်ခိၣ်နၢ်ကိးဘ့ၣ်ဒဲး လၢအဝဲန့ၣ်ပာ်ဖျါထီၣ်ဝဲဒၣ်အတၢ်သူၣ်အိၣ်သးအိၣ်မ့ၢ်ဂ့ၤ ဒီးအတၢ်ဆၢဂ့ၤဆၢဝါမ့ၢ်ဂ့ၤဘၣ်နီၤ. ထံကီၢ်အိၣ်ဝဲဒၣ်တနီၤလၢအခိၣ်နၢ်သ့ၣ်တဖၣ်နီၤ တအဲၣ်ဒိးတူၢ်လိာ်ဝဲဘၣ်မ့ၢ်ဂ့ၤ ဒီးတအဲၣ်ဒိးပာ်ဖျါထီၣ်ဝဲဒၣ်နီၤ အတၢ်ဆၢဂ့ၤဆၢဝါဆူ Joe Biden အအိၣ်ဒံးဘၣ်န့ၣ်အိၣ်ဝဲ, ဒီးတၢ်သ့ၣ်တဖၣ်အံၤန့ၣ်မ့ၢ်အရ့ဒိၣ်ဘၣ်မနုၤဃိလဲၣ်နီၤ ထံကီၢ်ဖဲလဲၣ်ဘ့ၣ်လၢအပာ်ဖျါထီၣ်ဝဲဒၣ်နီၤ အတၢ်ဆၢဂ့ၤ ဒီးအတၢ်သးအိၣ်မၤသကိးတၢ်လၢခိၣ်နၢ်တဂၤအံၤန့ၣ် မ့ၢ်ထံကီၢ်ဒ်လဲၣ်, ဒီးထံကီၢ်သ့ၣ်တဖၣ်လၢအတပာ်ဖျါထီၣ်ဝဲဒၣ်အတၢ်ဆၢဂ့ၤသ့ၣ်တဖၣ်န့ၣ် မ့ၢ်ဝဲဒၣ်ထံကီၢ်ဒ်လဲၣ်, ဒီးဘၣ်မနုၤဃိလၢအတသးအိၣ်ဝဲဒၣ် Joe Biden ဘၣ်လဲၣ်နီၤ, ဘၣ်မနုၤဃိလၢအသးအိၣ်ဝဲဒၣ်လၢ Donald Trump လဲၣ်န့ၣ်နီၤ, သုကထံၣ်ဘၣ်ဝဲဒၣ်လၢအဝဲသ့ၣ်အတၢ်ပာ်သးဝဲအဖီခိၣ်န့ၣ်လီၤနီၤ. ဒီးပကကွၢ်စၢ်ဝဲနီၤ အဆိကတၢၢ်န့ၣ်နီၤ Russia နီၤ, Russia န့ၣ်မ့ၢ်ဝဲဒၣ်ကီၢ်အမဲရကၤအဒုၣ်ဒါနီၤ, ထံကီၢ်တဘ့ၣ်ဝဲအံၤန့ၣ်န့ၣ် ထီဘိန့ၣ် နုာ်လီၤခွဲးခွးဝဲဒၣ်ကီၢ်အမဲရကၤ တၢ်ဂ့ၢ်တၢ်ကျိၤသ့ၣ် ကျဲးစၢးဃုာ်န့ၢ်ဝဲဒၣ်ကီၢ်အမဲရကၤ တၢ်ဂ့ၢ်တၢ်ကျိၤလၢအရ့ဒိၣ်သ့ၣ်တဖၣ် တကးဒံးဘၣ်နီၤ Russia အဝဲန့ၣ် အ president လၢအမ့ၢ်ဒၣ် Vladimir Putin န့ၣ်နီၤ အဝဲန့ၣ်မ့ၢ်ဝဲဒၣ်ပှၤဖီၣ်ပျံၤလၢတၢ်လီၢ်ခံလၢအဟ့ၣ်လီၤဝဲဒၣ် terrorist ပှၤမၤပျီၢ်မၤဂီၤတၢ် Taliban သ့ၣ်တဖၣ်အစ့ လၢကမၤသံဝဲဒၣ်ကီၢ်အမဲရကၤသုးမုၢ်အသုးဖိလၢအလဲၤဒုးတၢ်လၢမုၢ်ထီၣ်တၢ်ခၢၣ်သးမ့ၢ်နီၤ. အဃိသတးန့ၣ် ခိၣ်နၢ်လၢအတပာ်ဖျါထီၣ်ဒံးအတၢ်သးအိၣ်ဒီးအတၢ်ဆၢဂ့ၤဆူအဝဲန့ၣ် Joe Biden အအိၣ်န့ၣ်နီၤ အဆိကတၢၢ်န့ၣ်မ့ၢ်ဝဲဒၣ်နီၤ Russia president နီၤ Vladimir Putin နီၤ. ဒီး Vladimir Putin န့ၣ် မ့ၢ်ကွၢ်ကဒါက့ၤလၢအပူၤကွံာ်န့ၣ်နီၤ လၢ 2016 တၢ်ဃုထၢန့ၣ်နီၤ တုၤလၢတၢ်ကစီၣ်သန့သ့ၣ်တဖၣ်ဘိးဘၣ်ရၤလီၤလၢ Donald Trump မ့ၢ်ပှၤမၤနၢၤဝဲဒၣ် 2016 တၢ်ဃုထၢန့ၣ် အဝဲမ့ၢ်ပှၤအဆိကတၢၢ်တဂၤလၢဆှၢလီၤဝဲဒၣ်တၢ်ဆၢဂ့ၤဆၢဝါဆူ Donald Trump ဘၣ်ဆၣ်ဒီးနီၤ ခဲအံၤန့ၣ် BBC တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ ခဲအံၤန့ၣ်နီၤ အဝဲတမ့ၢ်ဝဲဒၣ်ပှၤတဂၤလၢအပာ်ဖျါထီၣ်ဝဲဒၣ် အတၢ်ဆၢဂ့ၤဆၢဝါဆူ Joe Biden အအိၣ်ဘၣ်နီၤ. ဒီးတကးဒံးဘၣ်နီၤ လၢ 2016 တၢ်ဃုထၢလၢ Joe, sorry, Donald Trump မၤနၢၤတၢ်န့ၣ်နီၤ အဝဲတဲဝဲဒၣ် Democrat တဖၣ်န့ၣ် ကဘၣ်တူၢ်လိာ်ဝဲဒၣ်နီၤ တၢ်ဃုထၢအဆၢဝဲအံၤလၢ တၢ်ယူးယီၣ်ပာ်ကဲပူၤနီၤ. ဘၣ်ဆၣ်ဒီးနီၤ အဝဲန့ၣ် Joe Biden မၤနၢၤတၢ်တဘျီညါအံၤန့ၣ်နီၤ ပှၤသံကွၢ်ဝဲဒၣ်နီၤ တၢ်ကစီၣ် ပှၤဘၣ်မူဘၣ်ဒါလၢအဝဲန့ၣ် Moscow မ့ၢ်နီၤ, Moscow န့ၣ်ကဲဝဲဒၣ် Russia အဝ့ၢ်ခိၣ်နီၤ. ဒီးအဝဲသ့ၣ်တဲဝဲဒၣ်လၢနီၤ အဝဲသ့ၣ်တဲဝဲဒၣ်လၢ အဝဲသ့ၣ်အိၣ်ခိးဝဲဒၣ်လၢအဝဲန့ၣ် တၢ်ဂ့ၢ်တၢ်ကျိၤခဲလၢာ်ကဘှါရှဲသးမ့ၢ်နီၤ. ခဲအံၤန့ၣ်နီၤ Donald Trump ဒုးလိာ်ကွီၢ်ဝဲဒၣ် Democrat သ့ၣ်တဖၣ် လီၤဆီဒၣ်တၢ်လၢပှၤဟ့ၣ်တၢ်ဖးအလီၢ်သ့ၣ်တဖၣ်လၢ အအိၣ်ဒီးတၢ်လံၣ်အီၣ်လီအီမ့ၢ်နီၤ. အဝဲတဲဝဲဒၣ်ဒ်န့ၣ်နီၤ. အဃိသတးန့ၣ်နီၤ တၢ်အုၣ်ကီၤမ့ၢ်တအိၣ်ဝဲဒၣ်လီၤတံၢ်လီၤဆဲးဒၣ်လဲာ်နီၤ Russia သ့ၣ်တဖၣ်အီၤဒ်န့ၣ် တဲဝဲဒၣ်လၢ အအိၣ်ခိးဝဲဒၣ်လၢတၢ်ဂ့ၢ်ဝဲန့ၣ် ကဘှါရှဲသး ဘၣ်ဆၣ်ဒီးနီၤ အဝဲန့ၣ်ကီၢ်အမဲရကၤ အဝဲန့ၣ် ပှၤထၢတၢ်ကစီၣ်လၢအမၤတၢ်လၢ Moscow န့ၣ်န့ၣ် တဲဝဲဒၣ်နီၤ တၢ်ဝဲန့ၣ်တဘၣ်ဃးလိာ်သးဘၣ်နီၤ. တမ့ၢ်လၢအဝဲအဲၣ်ဒိးအိၣ်ခိးဝဲဒၣ် တၢ်ဂ့ၢ်တၢ်ကျိၤခဲလၢာ်ဆှၢဘၣ်. အနီၢ်ကီၢ်န့ၣ်နီၤ Russia လၢအမ့ၢ်ဒၣ်အမဲရကၤဒုၣ်ဒါန့ၣ် အစဲးဝဲဒၣ် Donald Trump ဒီးအတစဲးဝဲဒၣ် Joe Biden ဒီးဘၣ်မနုၤဃိအစဲးဝဲဒၣ် Donald Trump လဲၣ်နီၤ. စးထီၣ်ဝဲဒၣ်လၢကီၢ်အမဲရကၤတၢ်ဃုထၢလၢ 2016 နီၤ Russia သ့ၣ်နုာ်လီၤခွဲးခွးဝဲ အဝဲသ့ၣ်တ့ထီၣ်ဝဲဒၣ်ခီသူဟးရၤလီၤဝဲဒၣ်တၢ်ကစီၣ်လၢအတမ့ၢ်တတီသ့ၣ်ဒီဒူၣ် ဖဲန့ၣ်န့ၣ်နီၤ ခိၣ်နၢ်သ့ၣ်တဖၣ်တဲဝဲဒၣ် Donald Trump လၢကပဲာ်အၢပဲာ်သီဝဲဒၣ် Vladimir Putin Russia သ့ၣ်တဖၣ် ဘၣ်ဆၣ်ဒီး Donald Trump ဒ်န့ၣ် တပဲာ်အၢပဲာ်သီအဝဲသ့ၣ်ဘၣ်နီၤ. အဃိသတးန့ၣ် အဝဲစဲးဝဲဒၣ် Donald Trump ဒိၣ်န့ၢ်ဒံးအစဲးဝဲဒၣ် Joe Biden ဘၣ်မနုၤဃိလဲၣ် Joe Biden ဟီဒ်န့ၣ်နီၤ အဝဲပဲာ်အၢပဲာ်သီဝဲဒၣ်နီၤ Russia ဒ်အမ့ၢ်ဒၣ်ပှၤလၢအဖီၣ်ပျံၤဒီးအဆှၢလီၤဝဲဒၣ် အဆှၢလီၤဒၣ်ကျိၣ်စ့လၢ ပှၤမၤပျီမၤဂီၤတၢ်ဖိ terrorist လၢအမ့ၢ် Taliban သ့ၣ်တဖၣ် ကမၤသံဝဲဒၣ် ကီၢ်အမဲရကၤသုးမုၢ်သံၣ်ဘိမ့ၢ်နီၤ. အဃိသတးန့ၣ် အဝဲအံၤန့ၣ် ပာ်ဖျါထီၣ်ဝဲဒၣ်ထံကီၢ်တဘ့ၣ်န့ၣ်နီၤ ဘၣ်သးဝဲမတၤလဲၣ်ဒီးတဘၣ်သးဝဲမတၤလဲၣ်န့ၣ်လီၤ. ဒီးခဲအံၤန့ၣ် ပကကွၢ်ဝဲဒၣ်နီၤ ထံကီၢ်ခံဘ့ၣ်တဘ့ၣ်လၢအတဆီၣ်ထွဲဝဲဒၣ် Joe Biden မ့ၢ်ဂ့ၤ တအဲၣ်ဒိးပာ်ဖျါထီၣ်ဝဲဒၣ်တၢ်ဆၢဂ့ၤဆၢဝါလၢ Joe Biden န့ၣ်နီၤ မ့ၢ်ဝဲဒၣ်ထံကီၢ်ဖဲလဲၣ်ဘ့ၣ်လဲၣ်နီၤ Slovenia နီၤ. ဒီး Slovenia န့ၣ်နီၤ မ့ၢ်ဝဲဒၣ် ကီၢ်ယူရပၤထံကီၢ်တဘ့ၣ် ဒီးမ့ၢ်စ့ၢ်ကီးဝဲဒၣ်ထံကီၢ်လၢကီၢ်ခိၣ် Donald Trump အမါ Melania နီၤ အိၣ်ဖျဲၣ်ထီၣ်ဒီးဒိၣ်ထီၣ်ဝဲဒၣ်အလီၢ်န့ၣ်လီၤနီၤ. ဒီးတဲဝဲဒၣ် Slovenia အကိတိာ်ခိၣ်ကျၢၢ် Janez Janša န့ၣ်နီၤ တဲဒၣ်ဖဲလၢပှၤဂံၢ်ဒၣ်တၢ်ဖးတဝံၤဒံးဘၣ်နီၤ လၢအဝဲန့ၣ် November 3 သီဟါလီၤခီနီၤ လၢကီၢ်ခိၣ် Donald Trump တဲဝဲဒၣ်လၢသးနၢၤဝဲဒၣ်တၢ်ဃုထၢတဘျီတဘျီဝဲအံၤလံန့ၣ်နီၤ အဝဲ ဆၢဂ့ၤဆၢဝါဒၣ် Donald Trump တဘျီဃီနီၤ. ဘၣ်ဆၣ်ဒီးနီၤ လၢခံန့ၣ်နီၤ တၢ်ကစီၣ်က့ၤဘိးဘၣ်ရၤလီၤက့ၤဒၣ်လၢပှၤဂံၢ်ဝဲဒၣ်တၢ်ဖးဝံၤဒီး တၢ်ထံၣ်န့ၢ်ဝဲဒၣ်လၢနီၤ Joe Biden မၤန့ၢ်ဝဲဒၣ် electoral vote အါကတၢၢ်န့ၣ်နီၤ တၢ်ကစီၣ်တဖၣ်ဘိးဘၣ်ရၤလီၤဝဲဒၣ်လၢ အဝဲမၤနၢၤဝဲဒၣ်တၢ်ဃုထၢတဘျီညါအံၤနီၤ. ဖဲန့ၣ်န့ၣ်နီၤ ထံကီၢ်ခိၣ်နၢ်အါဂၤနီၤ ဟ့ၣ်လီၤဝဲဒၣ်တၢ်ဆၢဂ့ၤဆၢဝါလၢ Joe Biden ဘၣ်ဆၣ်နီၤ Slovenia အဝဲန့ၣ်အကိတိာ်ခိၣ်ကျၢၢ်လၢအမ့ၢ်ဒၣ် Mister Janša န့ၣ်နီၤ အဝဲတဟ့ၣ်လီၤဝဲဒၣ် တဆှၢလီၤဝဲဒၣ်တၢ်ဆၢဂ့ၤဆၢဝါလၢ Joe Biden ဘၣ်နီၤ. ဒီးအဝဲတဲဝဲဒၣ်မ့ၢ်နီၤ ဘၣ်သ့ၣ်သ့ၣ်တၢ်ဃုထၢဝဲအံၤန့ၣ် ကမ့ၢ်ဒၣ်အဝဲန့ၣ် အကဘျံးကဘျၣ်မ့ၢ်နီၤ အဝဲတဲဝဲဒၣ်ဒ်န့ၣ်နီၤ. ဘၣ်မနုၤဃိလၢအဝဲမ့ၢ်ဝဲဒၣ်နီၤ ပှၤလၢအဒီတံၤဒီသကိးဒီး Donald Trump တဂၤမ့ၢ်နီၤ အဃိသတးန့ၣ်နီၤ အဝဲတဆီၣ်ထွဲဝဲဒၣ် Joe Biden ဘၣ်နီၤ. ဒီးထံကီၢ်ဆူညါတဘ့ၣ်နီၤ ထံကီၢ်ဆူညါတဘ့ၣ်အခိၣ်နၢ်လၢအဝဲန့ၣ် အတပာ်ဖျါထီၣ်ဒံးဝဲဒၣ်တၢ်ဆီၣ်ထွဲဘၣ်န့ၣ်နီၤ မ့ၢ်ဝဲဒၣ် Brazil နီၤ. Brazil အကီၢ်ခိၣ် Jair Bolsonaro နီၤ Jair Bolsonaro စ့ၢ်ကီးနီၤ တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ အဝဲ တပာ်ဖျါထီၣ်ဒံးဝဲဒၣ်တၢ်ဆၢဂ့ၤဆၢဝါဆူ Joe Biden ဒံးဘၣ်နီၤ. ဒီးအဝဲတဲဝဲဒၣ်မ့ၢ်နီၤ ဘၣ်မနုၤဃိလဲၣ်နီၤ လၢအပူၤကွံာ်န့ၣ်နီၤ Joe Biden အဝဲန့ၣ် ပဲာ်အၢပဲာ်သီ အဝဲဘၣ်ဃးဝဲဒၣ်လၢနီၤ အတၢ်မၤဟးဂီၤဝဲဒၣ် Amazon သ့ၣ်ပှၢ်သ့ၣ်တဖၣ်နီၤ. အဃိသတးန့ၣ်မ့ၢ်နီၤ Bolsonaro ဒ်န့ၣ်နီၤ အတဲဝဲဒၣ်လၢ သးကိးခီဝဲဒၣ်တုၤလၢ Mister Trump နီၤ Trump အဝဲန့ၣ် legal challenge မ့ၢ်ဒီး ဒ်သိးအတၢ်တၢ်ဝဲဒၣ်လၢ အတၢ်တၢ်လၢကီၢ်မံၣ်နီၤ ဘၣ်ဃးဝဲဒၣ်လၢပှၤဟ့ၣ်တၢ်ဖးနီၤ လၢဘၣ်ဃးလၢ Donald Trump တဲဝဲဒၣ်လၢပှၤဟ့ၣ်တၢ်ဖးအိၣ်ဒီးတၢ်လံၣ်တၢ်လီနီၤ တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ်နီၤ မ့ၢ်ဝံၤမးန့ၣ်နီၤ တဲဝဲဒၣ်လၢ တၢ်ဂ့ၢ်တဖၣ်အံၤမ့ၢ်ရှဲမး သးကဟ့ၣ်လီၤဝဲဒၣ်သးတၢ်ဆၢဂ့ၤဆၢဝါလၢ Joe Biden မ့ၢ်နီၤ အဝဲတဲဒၣ်ဒ်န့ၣ် ဘၣ်ဆၣ်ဒီးနီၤ အဝဲန့ၣ် ထံကီၢ်ခိၣ်နၢ်သ့ၣ်တဖၣ်အဝဲမ့ၢ်တဲဝဲဒၣ်ဒ်န့ၣ် ဒ်လဲၣ်ဘၣ်ဆၣ်န့ၣ် ပှၤသ့ၣ်ညါလီၤ ဘၣ်မနုၤဃိလဲၣ်နီၤ အါတက့ၢ်နီၤ ခိၣ်နၢ်လၢအဝဲန့ၣ် Joe Biden နီၤ ဒုၣ်ဒွဲၣ်အီၤတဖၣ်နီၤ ကိးထီၣ်အီၤသ့ၣ်တဖၣ်နီၤ လၢအမၤတၢ်လၢအတဘၣ်လီၢ်ဘၣ်စးသ့ၣ်တဖၣ်န့ၣ် အဝဲသ့ၣ်တပာ်ဖျါထီၣ်ဝဲဒၣ်တၢ်ဆၢဂ့ၤဆၢဝါလၢ Joe Biden ဘၣ်မ့ၢ်နီၤ. ဒီးဆူညါတဂၤန့ၣ်နီၤ မ့ၢ်ဝဲဒၣ် Mexico အကီၢ်ခိၣ်နီၤ Andrés Manuel López Obrador နီၤ. ဒီး Mexico president န့ၣ်နီၤ အမ့ၢ်စ့ၢ်ကီးဝဲဒၣ်ပှၤတဂၤလၢအကျဲးစၢးသူၣ်ထီၣ်ဝဲဒၣ် တၢ်ရ့လိာ်လၢ Donald Trump မ့ၢ်နီၤ. အဃိသတးန့ၣ်မ့ၢ်နီၤ တၢ်ဃုထၢတဘျီညါအံၤစ့ၢ်ကီးနီၤ အဝဲစ့ၢ်ကီးတဆှၢလီၤဝဲဒၣ်တၢ်ဆၢဂ့ၤဆၢဝါလၢ Joe Biden အိၣ်ဒံးဘၣ်နီၤ. အတဲဝဲဒၣ်လၢမ့ၢ်နီၤ လၢဘၣ်ဃးလၢ Donald Trump လိာ်ကွီၢ်ဝဲဒၣ်တၢ်သ့ၣ်နီၤ မ့ၢ်ရှဲခဲလၢာ်မးနီၤ အဝဲကဆှၢလီၤဝဲဒၣ်တၢ်ဆၢဂ့ၤဆၢဝါနီၤ. ဒီးထံကီၢ်ဆူညါတဘ့ၣ်န့ၣ်နီၤ အံၣ်စရ့လးအကိတိာ်ခိၣ်ကျၢၢ် Benjamin Netanyahu နီၤ. ဒီးလၢကီၢ်အံၣ်စရ့လးန့ၣ်နီၤ အဝဲသ့ၣ်တဖၣ်စ့ၢ်ကီးနီၤ ပှၤလၢအံၣ်စရ့လးအါဂၤနီၤ အဝဲသ့ၣ်တဖၣ်မ့ၢ်စ့ၢ်ကီးပှၤလၢအဆီၣ်ထွဲဒၣ်အဝဲန့ၣ် Donald Trump နီၤ ကတိၤသကိးတၢ်ဒီးသကိးတဂၤန့ၣ် အတဲဝဲဒၣ်လၢပှၤလၢအံၣ်စရ့လးအါဂၤနီၤ မ့ၢ်ဝဲဒၣ်ပှၤတဖၣ်လၢအဆီၣ်ထွဲဒၣ် Donald Trump ဒီးအဲၣ်ဒိးဝဲဒၣ်လၢ Donald Trump ကနၢၤဝဲဒၣ်တၢ်ဃုထၢနီၤ. ဘၣ်ဆၣ်ဒီးမ့မ့ၢ်သးဝဲန့ၣ် သးတခဲဘၣ်တဲဝဲဒၣ်ဒ်န့ၣ် ဘၣ်ဆၣ်ဒီးနီၤ ပမ့ၢ်ကွၢ်က့ၤနီၤ အဝဲန့ၣ် Mister Netanyahu လၢအမ့ၢ်ဝဲဒၣ်နီၤ ကီၢ်အံၣ်စရ့လးအကိတိာ်ခိၣ်ကျၢၢ်နီၤ အဝဲဆၢဂ့ၤဆၢဝါဝဲဒၣ်အဝဲန့ၣ် Joe Biden ဘၣ်ဆၣ်ဒီးတကိးဝဲဒၣ်လၢ ကီၢ်ခိၣ်လၢပှၤဃုထၢအီၤဘၣ် ပှၤဃုထၢထီၣ်ဘၣ်မ့ၢ်နီၤ တကိးဝဲဒၣ်လၢ president elect ဘၣ် တဲဝဲဒၣ်လီၤလၢသးဆၢဂ့ၤဆၢဝါဝဲဒၣ် Joe Biden ဒီး Kamala Harris လၢအဝဲန့ၣ် အတၢ်မၤနၢၤလၢ တၢ်ဃုထၢတဝီညါမ့ၢ်နီၤ အဝဲတဲဝဲဒၣ်ဒ်န့ၣ်လီၤ. ဘၣ်မနုၤဃိလဲၣ်နီၤ တၢ်ကစီၣ်ပာ်ဖျါဝဲဒၣ်လၢအဝဲမ့ၢ်စ့ၢ်ကီးပှၤတဂၤလၢအဒီသကိးဒီးအဝဲန့ၣ် Mister Trump ဒီးအဝဲန့ၣ်မ့ၢ်ဝဲဒၣ်ပှၤတဂၤလၢအရ့လိာ်သးဒီး Mister Trump မ့ၢ်နီၤ အဃိသတးန့ၣ် တအဲၣ်ဒိးပာ်ဖျါထီၣ်ဝဲဒၣ်လၢ ဖဲလၢ Trump လိာ်ကွီၢ်ဝဲဒၣ် တၢ်ပှၤဟ့ၣ်ဒၣ်တၢ်ဖးလီမ့ၢ်ဂ့ၤ ကီၢ်စဲၣ်သ့ၣ်တဖၣ်မ့ၢ်ဂ့ၤနီၤ ဘၣ်ဃးလၢပှၤဂ့ၢ်တၢ်ဖးဂ့ၢ်ခါန့ၣ်နီၤ အဝဲအီၤဒ်န့ၣ် တအဲၣ်ဒိးပာ်ဖျါထီၣ်ဒံးဒၣ်ဖျုဖျုဖျါဖျါလၢအဆီၣ်ထွဲဒၣ်ကီၢ်ခိၣ်လၢအကထီၣ်ဆူညါတဂၤဘၣ်မ့ၢ်နီၤ. ယထံကီၢ်ဆူညါတဘ့ၣ်လၢနီၤ အတဆၢဂ့ၤဆၢဝါဒံးဝဲဒၣ် Joe Biden ဘၣ်န့ၣ် မ့ၢ်ဝဲဒၣ် Saudi နီၤ Saudi Arabia ထံကီၢ်လၢအမ့ၢ်ဒၣ် Muslim ဘီမုၢ်တဘ့ၣ်လၢအဝဲန့ၣ် ဂံၢ်ဆူၣ်ဘါဆူၣ်မ့ၢ်နီၤ Saudi Arabia အစီၤပၤလၢအမ့ၢ်ဒၣ် Mohammed bin Salman န့ၣ်နီၤ တဲဒၣ်အဝဲတဆှၢလီၤဝဲဒၣ်တၢ်ဆၢဂ့ၤဆၢဝါလၢ Joe Joe Biden အိၣ်ဒံးဘၣ်မ့ၢ်နီၤ. ဘၣ်မနုၤဃိလဲၣ်နီၤ အဝဲန့ၣ်မ့ၢ်ဝဲဒၣ်ပှၤတဂၤလၢ Joe Biden ကတိၤဒုၣ်ဒွဲၣ်အီၤ ဘၣ်ဃးဝဲဒၣ်လၢအတၢ်မၤသံဝဲဒၣ်နီၤ journalist ပှၤထၢဝဲဒၣ်တၢ်ကစီၣ်လၢအမ့ၢ်ဒၣ် Jamal Khashoggi နီၤ မၤသံဝဲဒၣ် ပှၤတဂၤလၢအထၢတၢ်ကစီၣ်အဃိသတးန့ၣ်မ့ၢ်နီၤ ဟ့ၣ်လီၤဝဲဒၣ်တၢ်ကလုၢ်လၢတၢ်ကမၤသံဝဲဒၣ် ပှၤထၢတၢ်ကစီၣ်မ့ၢ်နီၤ. ဘၣ်ဃးလၢတၢ်ဂ့ၢ်ဝဲန့ၣ်န့ၣ်နီၤ Joe Biden အီၤဒ်န့ၣ်တဲဒၣ်လၢသးမ့ၢ်ထီၣ်ဝဲဒၣ်အကီၢ်ခိၣ်န့ၣ်နီၤ သးကဖီၣ်ဃံးဝဲဒၣ်ထံကီၢ်တဘ့ၣ်မ့ၢ်နီၤ. လၢတၢ်ဂ့ၢ်ဝဲန့ၣ်အဃိနီၤ တၢ်ကစီၣ်ဘိးဘၣ်ရၤလီၤလၢ Joe Biden မၤနၢၤဝဲဒၣ်တၢ်ဃုထၢလၢ 2020 ဝဲအံၤန့ၣ်နီၤ အဝဲတပာ်ဖျါထီၣ်ဝဲဒၣ်တၢ်ဆၢဂ့ၤဆၢဝါဘၣ်နီၤ. ဒီးဆူညါတဘ့ၣ်န့ၣ်နီၤ မ့ၢ်ဝဲဒၣ် Chinese President နီၤ တရူးအကီၢ်ခိၣ်နီၤ Xi Jinping နီၤ ဒီး ဖဲလၢအဝဲန့ၣ် ပှၤဘိးဘၣ်ရၤလီၤဝဲဒၣ်လၢ Joe Biden မၤနၢၤတၢ်န့ၣ်နီၤ နကထံၣ်ဘၣ်ဝဲဒၣ်လၢ ပှၤလၢအ support ဝဲဒၣ်အဝဲန့ၣ် Donald Trump တပၤန့ၣ် ပာ်ဖျါထီၣ်ဝဲဒၣ်လၢ Joe Biden န့ၣ်နီၤ မ့ၢ်ဝဲဒၣ်တရူးအထွံၣ် မ့ၢ်ပှၤတဂၤလၢ ပကတဲတၢ်လဲၣ် တရူးကဖီၣ်အပျံၤဒ်ဒံးဘၣ်မ့ၢ်နီၤ. ဘၣ်ဆၣ်ဒီးအနီၢ်ကီၢ်န့ၣ်မ့ၢ်နီၤ Joe Biden န့ၣ် မ့ၢ်ပှၤတဂၤလၢအပဲာ်အၢပဲာ်သီဝဲဒၣ်တရူးနီၤ လၢအတၢ်မၤလၢအတကြၢးတဘၣ်သ့ၣ်တဖၣ်မ့ၢ်နီၤ. အဃိသတးန့ၣ်မ့ၢ်နီၤ တရူးအ President Xi Jinping န့ၣ် တကြၢးဝဲဒၣ် Joe Biden ဘၣ်နီၤ. ဘၣ်မနုၤဃိလဲၣ်နီၤ အဝဲန့ၣ် Joe Biden တဲပာ်စၢၤဝဲလံနီၤ သးမ့ၢ်ထီၣ်န့ၣ်နီၤ သးကဖီၣ်ဃံးဝဲဒၣ်တရူးမ့ၢ်နီၤ ဘၣ်ဃးဝဲဒၣ်လၢအတၢ်မၤသ့ၣ်တဖၣ်နီၤ သးကဖီၣ်ဃံးအီၤဒိၣ်န့ၢ်ဒံးအလီၢ်မ့ၢ်နီၤ. အဃိသတးန့ၣ်မ့ၢ်နီၤ ဘၣ်ဃးဝဲဒၣ်လၢ အပူၤကွံာ်နီၤ တၢ်ဆါရၤလီၤသးဝဲအံၤန့ၣ်နီၤ Donald Trump ဒ်န့ၣ် ပဲာ်အၢပဲာ်သီဝဲဒၣ်တရူးသ့ၣ်တဖၣ်လၢအမ့ၢ်ဒၣ်ပှၤရၤလီၤဝဲဒၣ်တၢ်ဆူးတၢ်ဆါနီၤ. ဘၣ်ဆၣ်ဒီးနီၤ လီၤဂာ်ဝဲဒၣ်လၢ Xi Jinping န့ၣ်နီၤ အဝဲ တအဲၣ်ဒိးတူၢ်လိာ်ဝဲဒၣ် Joe Biden စ့ၢ်ကီးဘၣ်နီၤ. ဘၣ်မနုၤဃိလၢ Joe Biden ကမ့ၢ်ပှၤတဂၤလၢအဖီၣ်ဃံးအီၤစ့ၢ်ကီးလီၤမ့ၢ်နီၤ. အဃိသတးန့ၣ် အဝဲအီၤဒ်န့ၣ်တဲဝဲဒၣ်လၢမ့ၢ်နီၤ ဘၣ်ဃးလၢ Donald Trump လိာ်ကွီၢ်ဝဲဒၣ် ပှၤဟ့ၣ်တၢ်ဖးအလီၢ်သ့ၣ်မတၤသ့ၣ် Michelle မးမ့ၢ်နီၤ ဘၣ်သ့ၣ်သ့ၣ်နီၤ ကပာ်ဖျါထီၣ်ဝဲဒၣ်တၢ်ဆၢဂ့ၤဆၢဝါ. ဘၣ်ဆၣ်ဒီးဖဲလၢ 2016 Donald Trump အဝဲန့ၣ် နၢၤဝဲဒၣ်တၢ်ဃုထၢနီၤ ဖဲလၢတၢ်ကစီၣ်သန့ရၤလီၤဝဲဒၣ်လၢအဝဲနၢၤတၢ်ဃုထၢတဘျီဃီန့ၣ်နီၤ Xi Jinping န့ၣ်နီၤ ပာ်ဖျါထီၣ်ဝဲဒၣ်တၢ်ဆၢဂ့ၤဆၢဝါမ့ၢ်နီၤ. အဃိသတးန့ၣ် နကထံၣ်ဝဲဒၣ်တၢ်လီၤဆီလၢ ထံကီၢ်ခိၣ်နၢ်နီၤ ထံကီၢ်တဘ့ၣ်တဘ့ၣ်အခိၣ်နၢ်သ့ၣ်တဖၣ်န့ၣ်နီၤ အတၢ်တူၢ်လိာ်ဝဲခီဆၢဝဲဒၣ် အဝဲန့ၣ် ကီၢ်ခိၣ်တဂၤတဂၤန့ၣ် တဒ်သိးဘၣ်. မ့မ့ၢ်ကီၢ်ခိၣ်လၢနီၤ အဝဲသ့ၣ်မၤသကိးတၢ်မုာ်လူၤဝဲတၢ်ဘၣ်သးသ့ၣ်န့ၣ်နီၤ အဝဲဆၢဂ့ၤဆၢဝါဝဲဒီးအဲၣ်ဒိးဝဲဒၣ်လၢအတၢ်ကနၢၤတၢ်ဃုထၢ. မ့မ့ၢ်ပှၤလၢအကတိၤဒုၣ်ဒွဲၣ်အဝဲသ့ၣ် ကမ့ၢ်ပှၤလၢအကထီဒါအဝဲသ့ၣ်န့ၣ် အဝဲသ့ၣ်တပာ်ဖျါတၢ်ဆၢဂ့ၤဆၢဝါဘၣ်မ့ၢ်နီၤ. အဒိမုၢ်ကအဆိကတၢၢ်လၢ Russia န့ၣ်နီၤ Russia ဆၢဂ့ၤဆၢဝါ Donald Trump ဘၣ်ဆၣ်ဒီးအဝဲတစံးဝဲဒၣ် Joe Biden ဘၣ်မ့ၢ်နီၤ. အဃိသတးန့ၣ်နီၤ ဒီးဆူညါတဘ့ၣ်နီၤ အဝဲန့ၣ်ထံကီၢ်လၢခံကတၢၢ်တဘ့ၣ်လၢအဝဲန့ၣ် အတပာ်ဖျါထီၣ်ဝဲဒၣ်တၢ်ဆၢဂ့ၤဆၢဝါန့ၣ် မ့ၢ်ဝဲဒၣ် North Korea အဝဲန့ၣ် leader မ့ၢ်နီၤ Kim Jong Un နီၤ. Kim Jong Un နာ်က့နီၤ တဲဝဲဒၣ်လၢတၢ်ကစီၣ်သန့သ့ၣ်တဖၣ်နီၤ အဝဲန့ၣ် တပာ်ဖျါထီၣ်ဝဲဒၣ်လၢအဝဲဆၢဂ့ၤဆၢဝါဝဲဒၣ် အဝဲန့ၣ် Joe Biden လၢအတၢ်မၤနၢၤဝဲဒၣ် တၢ်ဃုထၢတဘျီညါအံၤဘၣ်နီၤ. ဒီးလၢ 2016 ဖဲလၢ Donald Trump မၤနၢၤတၢ်ဃုထၢခါစ့ၢ်ကီး အဝဲတပာ်ဖျါထီၣ်ဝဲဒၣ် အတၢ်ဆၢဂ့ၤတဘျီဃီဘၣ်. ဘၣ်ဆၣ်ဒီးလၢခံနီၤ 2 သီဝံၤအလီၢ်ခံန့ၣ်နီၤ အဝဲပာ်ဖျါထီၣ်ဝဲဒၣ်တၢ်ဆၢဂ့ၤမ့ၢ်နီၤ. ဘၣ်ဆၣ်ဒီးလၢ Joe Biden န့ၣ်နီၤ အဝဲတပာ်ဖျါထီၣ်ဒံးဝဲဒၣ်တၢ်ဆၢဂ့ၤဆၢဝါဘၣ်နီၤ. အဃိသတးန့ၣ် အဝဲန့ၣ်မ့ၢ်ဝဲဒၣ်ထံကီၢ်သ့ၣ်တဖၣ်နီၤ ဘၣ်သ့ၣ်သ့ၣ်ကမ့ၢ်ဝဲဒၣ်ထံကီၢ်တဖၣ်လၢနီၤ အပျံၤဘၣ်ဝဲဒၣ် Joe Biden သ့ၣ်သ့ၣ်သ့ၣ် ဘၣ်သ့ၣ်သ့ၣ်ကမ့ၢ်ဝဲဒၣ်ထံကီၢ်သ့ၣ်တဖၣ်လၢအသ့ၣ်ညါဒၣ်လၢ Joe Biden ကဖီၣ်ဃံးအဝဲသ့ၣ်ဒီး အဝဲသ့ၣ်တအဲၣ်ဒိးဆၢဂ့ၤဆၢဝါအီၤဘၣ်သ့ၣ်သ့ၣ်မ့ၢ်နီၤ. အဃိသတးန့ၣ်နီၤ တၢ်ဝဲန့ၣ်မ့ၢ်ဝဲဒၣ်တၢ်ကစီၣ်အဆိကတၢၢ်တခါတဟါညါအံၤန့ၣ်လီၤနီၤ. ဒီးသုမ့ၢ်ကဲဒၣ်ပှၤကွၢ် channel အဆိကတၢၢ်န့ၣ် သးပ့ၤနီၣ် subscribe လၢ video ဖီလာ်တဂ့ၤ, ယၤ thumbs up ဒီးကွဲးလီၤစ့ၢ်ကီး comment န့ၣ်တက့ၢ်နီၤ. တၢ်ဘျုး.